လၢအဂ့ၤ ဒီပုၢ်ဒီဝဲၢ် ပှၤလၢကွၢ်ယတၢ်ကစီၣ်သ့ၣ်တဖၣ်ကိးဒံကိးဂၤ, ဒီပုၢ်ဝဲၢ်သ့ၣ်တဂီၤညါအံၤ ယဟံးန့ၢ်ဝဲဒၣ်တၢ်ကစီၣ်လၢ Trident Online အတၢ်ကစီၣ်တခါ, အဝဲကွဲးလီၤဝဲဒၣ်တၢ်ကစီၣ်တခါအံၤန့ၣ် အခိၣ်တီလၢယိၤကျိာ်တဲဝဲဒၣ် Trump ลั่นความสัมพันธ์ Elon Musk จบแล้ว เตือนอย่าไปหนุน Democrat အဝဲန့ၣ်မ့ၢ်ဝဲဒၣ်တၢ်ကစီၣ်အခိၣ်တီ, တၢ်ကစီၣ်န့ၣ် ပာ်ဖျါထီၣ်ဝဲတဲဝဲဒၣ်လၢအမဲရကၤကီၢ်ခိၣ် Donald Trump ပာ်ဖျါထီၣ်ဝဲဒၣ်လၢ အဝဲဒီး Elon Musk အတၢ်ရ့လိာ်မုာ်လိာ်န့ၣ် ကတၢၢ်လံ တဲဝဲဒၣ်, ဘၣ်ဆၣ်သနာ်က့ဒီးန့ၣ်ဒီး အဝဲဟ့ၣ်ပလီၢ်စ့ၢ်ကီးဝဲဒၣ် Elon Musk န့ၣ် တဲဝဲဒၣ် နၤန့ၣ် နတဘၣ်လဲၤဆီၣ်ထွဲခိၣ်ခံကဒါ Democrat Party တဂ့ၤ. Donald Trump န့ၣ် တၢ်ဝဲအိၣ်လၢ Republican တပၤဒီး အပူၤကွံာ်န့ၣ်ဒုး Elon Musk မၤစၢၤအီၤကိးမံၤကိးက့က့လီၤ ဒ်သိးဒၣ်အဝဲကကဲထီၣ်ဘၣ်ကီၢ်ခိၣ်အဂီၢ်, အဃိသတးဒီးန့ၣ်ဒီး တုၤမ့ၢ်လၢအဝဲခံဂၤလီၤဖးဘျီန့ၣ် ယဆိကမိၣ်သး Donald Trump န့ၣ် အဝဲဘၣ်ယိၣ်ဝဲဒၣ် လၢ Elon Musk န့ၣ်ဒီး ကလဲၤဆီၣ်ထွဲခိၣ်ခံကဒါက့ၤလၢ Democrat တကပၤ, အဃိသတးဒီး အဝဲဟ့ၣ်ပလီၢ်ဆိဝဲဒၣ်လၢနတဘၣ်လဲၤဆီၣ်ထွဲတဂ့ၤနီၤ န့ၣ်လီၤ. တၢ်ကစီၣ်ကွဲးလီၤဝဲဒၣ်ဖဲ 8 6 2025 ဖဲဂီၤခီ 6 နၣ်ရံၣ် 35 ပနံးဖဲအပူၤကွံာ်အံၤန့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်ကစီၣ်အခိၣ်တီ, တၢ်ကစီၣ်န့ၣ်ဒီး အခိၣ်တီဖီလာ်အဝဲကွဲးဝဲဒၣ်ကကအံၤ, ကီၢ်ခိၣ် Donald Trump န့ၣ်ဒုး အၢၣ်လီၤဝဲဒၣ်လၢအဝဲဒၣ်အတၢ်ရ့လိာ်မုာ်လိာ်သးဒီး Elon Musk န့ၣ် ကတၢၢ်လံ တဲဝဲဒၣ်, ဝံၤဘျီန့ၣ်ဒီး အဝဲဟ့ၣ်ပလီၢ်စ့ၢ်ကီးဝဲဒၣ် Elon Musk အဝဲဒ်အမ့ၢ်ဝဲ Tesla အ CEO ဖးဒိၣ်တဂၤအံၤန့ၣ် တဲဝဲဒၣ်လၢနတဘၣ်လဲၤဆီၣ်ထွဲ Democrat တဂ့ၤ, နမ့ၢ်လဲၤဆီၣ်ထွဲဒုး နကထံၣ်ဘၣ် ခီပညီန့ၣ် တၢ်လၢကပိာ်ထွဲထီၣ်အခံဒုး တမ့ၢ်တၢ်လၢအဂ့ၤဘၣ်. အဝဲတဲဝဲဒၣ်ကကန့ၣ် အဝဲန့ၣ်မ့ၢ်ဝဲဒၣ်တၢ်ကစီၣ်ခိၣ်တီဖီလာ်, တၢ်ကစီၣ်န့ၣ် ကွဲးကဒီးဝဲဒၣ် ဆူမဲာ်ညါ တဲဝဲဒၣ်ဖဲလါထီၣ် 7 သီ လၢအမဲရကၤနီၣ်ထိၣ်ဒုးတၢ်ကဘၣ်ဝဲဒၣ်ဖဲ ကကန့ၣ်သန့ၣ် ခီပညီန့ၣ် ကဘၣ်ဝဲဒၣ်ဖဲမနၤဖဲယိၤကီၢ်အံၤလီၤ. ဖဲလါထီၣ် 7 သီ 6 2025 န့ၣ် ကီၢ်ခိၣ် Donald Trump အဝဲပာ်ဖျါထီၣ်ဝဲဒၣ်ဒီးပှၤမၤတၢ်ကစီၣ်သန့တခါ NBC News ပှၤမၤတၢ်ကစီၣ်သန့န့ၣ်ဒီး အတၢ်သံကွၢ်အီၤ လၢယိၤကျိာ်ကွဲးဝဲဒၣ် คิดว่าความสัมพันธ์ใกล้ชิดกับนายอีลอน มัสก์ มหาเศรษฐีระดับโลก จบลงแล้วหรือไม่ ပှၤမၤတၢ်ကစီၣ်န့ၣ် တဲဝဲဒၣ်နဆိကမိၣ်လၢနၤဒီး Elon Musk အတၢ်ရ့လိာ်မုာ်လိာ်န့ၣ် အသီၣ်တဲာ်လံဧါ. ဝံၤဘျီန့ၣ်ဒီး ယိၤတၢ်ကစီၣ်ကွဲးဝဲ นายทรัมป์ตอบว่า ผมคิดว่าอย่างนั้นใช่แล้ว ကီၢ်ခိၣ် Donald Trump စံးဆၢတဲဝဲဒၣ်လၢသးဆိကမိၣ်ဒုးကကန့ၣ်မ့ၢ် မ့ၢ်လီၤတဲဝဲဒၣ်. ဝံၤဘျီန့ၣ် และนายทรัมป์บอกว่าไม่ เมื่อถูกถามว่าเขาอยากสมานรอยร้าวหรือไม่ ပှၤမၤတၢ်ကစီၣ်န့ၣ်ဒီးသံကွၢ်ကဒီးအီၤတဲဝဲဒၣ် မ့မ့ၢ်ကန့ၣ်န့ၣ် ခီဖျိလၢသုခံဂၤအံၤလီၤဖးလံန့ၣ် သုအိၣ်ဒီးတၢ်တိာ်ပာ်က့ဧါ လၢသုကဟဲက့ၤမၤတၢ်ရ့လိာ်မုာ်လိာ် ကမုာ်လီၤကဒါက့ၤသးကကန့ၣ်န့ၣ် သုကမၤတၢ်ရ့လိာ်မုာ်လိာ်ကကန့ၣ်အိၣ်ဒံးဧါ. ဆူညါ ကီၢ်ခိၣ် Donald Trump တဲဝဲဒၣ် ไม่ ไม่ အခီပညီ no သးတမၤကဒါက့ၤတၢ်ရ့လိာ်မုာ်လိာ်လၢအသီဒီး Elon Musk လၢၤဘၣ်. အဝဲန့ၣ်ဒီးပှၤမၤတၢ်ကစီၣ်သံကွၢ်အီၤ ဒီးအဝဲဒၣ်တဲဆၢဝဲဒၣ်လိၤလိၤန့ၣ်လီၤ. တၢ်ကစီၣ်န့ၣ်ကွဲးက့ၤဝဲဒၣ်တဲဝဲဒၣ်တၢ်လၢ Elon Musk န့ၣ်ဒီး ဒ်သိးဒီးပသ့ၣ်ညါအသိး ဖဲမဟါတနွံန့ၣ် အဝဲဟးထီၣ်ကွံာ်ဝဲဒၣ် လၢအဝဲဟံၣ်ဝါ အပှၤနဲၣ်တၢ် ပှၤဟ့ၣ်ကူၣ်ဟ့ၣ်ဖးတၢ် အတၢ်ဖံးတၢ်မၤ ဘၣ်မနုၤအဃိသတးလဲၣ်န့ၣ်ဒီး တဲဝဲဒၣ်လၢ တုၤမ့ၢ်လၢအဝဲ ဟးထီၣ်ဘျီန့ၣ်ဒီး အဝဲ post လီၤဝဲဒၣ် ပဲာ်ထံနီၤဖးဝဲဘၣ်ဃးဒီး ကီၢ်ခိၣ် Donald Trump အထုးထီၣ်ဝဲဒၣ်အတၢ်သိၣ်တၢ်သီဘၣ်ဃးဒီးတၢ်ခိတၢ်သွဲသ့ၣ်တဖၣ် လၢအသီသ့ၣ်တဖၣ်န့ၣ် အဃိသတးဒီးန့ၣ်ဒီး ဖဲလါအဝဲ June ထီၣ် 5 သီ ဖဲအပူၤကွံာ်န့ၣ်ဒီး တဲဝဲဒၣ်ခံဂၤလၢာ်န့ၣ် အတၢ်ရ့လိာ်မုာ်လိာ်သးသ့ၣ်တဖၣ်န့ၣ်ဒီး သီၣ်တဲာ်ကွံာ်ဝဲဒၣ်န့ၣ်လီၤ. တုၤမ့ၢ်လၢသီၣ်တဲာ်ဝံၤအလီၢ်ခံန့ၣ် တဲဝဲဒၣ်ပှၤ ခံခီခံကပၤလၢာ်န့ၣ် ဖိးလီၤဝဲဒၣ်လၢ social media ပူၤန့ၣ် ဆဲးထူလီၤဝဲဒၣ်သးကထူၣ်ပာ်ကလာ်န့ၣ်လီၤ. ယဆိကမိၣ်သးတၢ်ဂ့ၢ်တခါန့ၣ်လၢပှၤအမဲရကၤဖိကသ့ၣ်ညါဝဲဒၣ်ဂ့ၤဒၣ်ဃီ အဆၢကတီၢ်ဖဲန့ၣ်အခါန့ၣ်ဒီး ကီၢ်ခိၣ် Donald Trump န့ၣ် အဝဲပာ်ဖျါထီၣ် ယိၤကွဲးဝဲ เขาผิดหวังที่นายมัสก์วิพากษ์วิจารณ์ร่างกฎหมายเขา ทำให้อีลอน มัสก์รัวข้อความตอบโต้ အဝဲဒၣ် ကီၢ်ခိၣ် Donald Trump န့ၣ် အဝဲတဲဝဲဒၣ်လၢသး ပကတဲဒ်လဲၣ်ဃီလဲၣ် တၢ်လၢ ผิดหวัง န့ၣ် အခီပညီ ပကတဲဒ်လဲၣ် အဝဲတိာ်ပာ်ဝဲဒၣ်လၢကမၤသးကန့ၣ်န့ၣ်ဒီး အတၢ်တိာ်ပာ်န့ၣ် တလၢထီၣ်ပှဲၤထီၣ်ဘၣ်မး အခီပညီအသးဘၣ်ဒိ ဘၣ်ဃးဒီးအဝဲဒၣ် Elon Musk ပဲာ်ထံနီၤဖး အဝဲအတၢ်သိၣ်တၢ်သီ ဘၣ်ဃးဒီးတၢ်ခိတၢ်သွဲလၢအဝဲကွဲးထီၣ်ဝဲဒၣ်လၢအသီန့ၣ် အဃိသတးဒီးဘၣ်ဃးဒီးတၢ်ဂ့ၢ်တခါန့ၣ် သနာ်က့ လၢ Elon Musk တကပၤန့ၣ်ဒီး အဝဲဒၣ် ခီၣ်ဆၢကဒါက့ၤဝဲ post လီၤဝဲဒၣ်လၢ media အပူၤစ့ၢ်ကီး တဲဝဲဒၣ်လၢတၢ်လၢ Donald Trump န့ၣ် အတၢ်တသ့ၣ်ညါသးဘျုးသးဖှိၣ်ဘၣ် ဖဲအပူၤကွံာ်န့ၣ်ဒီး အဝဲဒိးန့ၢ်ဘၣ်တၢ်မၤနၢၤန့ၣ် အခီပညီကဲထီၣ်ဘၣ်ကီၢ်ခိၣ်န့ၣ်ဒီး သးမၤစၢၤအီၤတစှၤစ့ၢ်ကီးဘၣ် တဲဝဲဒၣ် ဝံၤဘျီန့ၣ်ဒီး Elon Musk အတၢ် post လီၤန့ၣ် အဝဲလဲၤ post လီၤဝဲဒၣ်အတၢ်ခူသူၣ်အိၣ်တခါ ယိၤကွဲးဝဲဒၣ် และกล่าวหานายทรัมป์ว่ามีชื่ออยู่ในเอกสารคดีของ Jeffrey Epstein အဝဲတဲဝဲဒၣ်လၢ အဝဲကီၢ်ခိၣ် Donald Trump န့ၣ် အမံၤန့ၣ်လဲၤအိၣ်ဝဲဒၣ်လၢ Jeffrey Epstein အတၢ်မူးတၢ်ရၤအကျါ တဲဝဲဒၣ် ပှၤဝဲန့ၣ်ဒုးသံလံ တဲဝဲဒၣ်. ဝံၤဘျီန့ၣ်ဒီး Elon Musk post လီၤဝဲဒၣ်ဝံၤယါန့ၣ်ဒီး အဝဲလၢခံဘျီထူၣ်သံကွံာ်ဝဲဒၣ် အတၢ် post လီၤတခါန့ၣ်လီၤ. တၢ်တခါန့ၣ် မ့ၢ်မတၤဒုးမူးမတၤဒုးရၤလဲၣ်ဒုး ယတဲတဘၣ်ဘၣ်. ဘၣ်ဆၣ်နာ်က့ဒီး အဝဲလဲၤခွဲးတရူးထီၣ်ဝဲတစဲးဖိဒီးလၢခံဘျီန့ၣ် အဝဲထူၣ်သံကွံာ်ဝဲဒၣ်န့ၣ်လီၤ. ဝံၤဘျီန့ၣ်ဒုးလၢအဝဲဒၣ်အမဲရကၤကီၢ်ခိၣ် Donald Trump post လီၤဆၢကဒါက့ၤ Elon Musk တဲဝဲဒၣ် နၤန့ၣ်နပျုၢ်လံ တဲဝဲဒၣ် တၢ်လၢနၤန့ၣ်နပျုၢ်လံ. ဝံၤဘျီန့ၣ်ဒီး အဝဲတဲပျံၤစ့ၢ်ကီးဝဲဒၣ် Elon Musk န့ၣ် တဲဝဲဒၣ်လၢ ယိၤတဲဝဲဒၣ် ขู่จะยกเลิกสัญญา และการให้เงินอุดหนุนระหว่างรัฐบาลกับบริษัทของนายมัสก์ အဝဲဒၣ်တဲပျံၤဝဲဒၣ် Elon Musk န့ၣ် တဲဝဲဒၣ်လၢ ပကမၤကတၢၢ်ကွံာ် ပဒိၣ်အတၢ်ဆီၣ်ထွဲ န company သ့ၣ်တဖၣ်န့ၣ် သးကပတုာ်ကွံာ်တၢ်ဆီၣ်ထွဲန company မး. အဃိသတးဒီးန့ၣ် လၢ Elon Musk တကပၤသနာ်က့ တဲဝဲဒၣ်မၤဃီ မၤဒ်သိးဒီးနတၢ်တဲတခါအံၤန့ၣ် မၤပိာ်ထွဲအီၤတက့ၢ်. အခီပညီအဝဲ Elon Musk တဂၤသနာ်က့ တဟ့ၣ်အဃၣ်စ့ၢ်ကီးဘၣ်. တၢ်ကျိၣ်စ့အိၣ်ကိးဂၤဒဲး ကဲမ့ၢ်အံၤ ယတယာ်တဘၣ်ဘၣ်. တၢ်လၢပှၤဒိၣ်ကျိၣ်ဒိၣ်စ့အ့ၣ်လိာ်သးမ့ၢ် ဝံၤဘျီန့ၣ်ဒီး အဝဲဒၣ်တၢ်ကစီၣ်န့ၣ် အဝဲပာ်ဖျါထီၣ်ကဒီးဝဲဒၣ်ကကါအံၤ ในการให้สัมภาษณ์กับ NBC News ในวันเสาร์ นายทรัมป์กล่าวว่า มัสก์ไม่เคารพสำนักงานประธานาธิบดีเลย အဝဲပာ်ဖျါထီၣ်ကဒီးဝဲတဲဝဲဒၣ်တၢ်လၢ Elon Musk န့ၣ် အတၢ်ယူးယီၣ်ပာ်ကဲ ကီၢ်ခိၣ်အတၢ်မၤလီၢ်တအိၣ်ဘၣ်တဲဝဲဒၣ်. အဝဲအံၤန့ၣ် တဲဝဲမ့ၢ်တၢ်လၢ အနးဒိၣ်မး ဘၣ်မနုၤအဃိသတးလဲၣ် တဲဝဲဒၣ် တၢ်လၢတၢ်ယူးယီၣ်ပာ်ကဲတအိၣ်ဘၣ်တခါန့ၣ်ဒုး တမ့ၢ်တၢ်လၢအဂ့ၤဘၣ်. คุณไม่สามารถไม่เคารพสำนักงานประธานาธิบดีได้ နတယူးယီၣ်ပာ်ကဲကီၢ်ခိၣ်အတၢ်မၤလီၢ်ဘၣ်န့ၣ်တသ့ဘၣ်. အဝဲန့ၣ် Donald Trump တဲဝဲဒၣ် Elon Musk ကကန့ၣ် ဝံၤဘျီန့ၣ် အဝဲကီၢ်ခိၣ် Donald Trump န့ၣ်ဒီး အဝဲဟ့ၣ်ပလီၢ်စ့ၢ်ကီးဝဲဒၣ် Elon Musk လၢတဲဝဲဒၣ် ခါခါအံၤ နၤဒီးယၤဒုးပလီၤဖးလံ အဝဲန့ၣ်တၢ်အိၣ်လၢ Republican တကပၤဒီး အဃိသတးဒီးန့ၣ် နလီၤဖးဒီးသး ဒ်သိးဒီးနလီၤဖးဒီး Republican လီၤ. အဃိန့ၣ် တဲဝဲဒၣ်နမ့ၢ်လဲၤဆီၣ်ထွဲကဒါက့ၤလၢ Democrat တကပၤန့ၣ် နကထံၣ်ဘၣ်တၢ်လၢအပိာ်ထွဲထီၣ်အခံသ့ၣ်တဖၣ်န့ၣ် နးဒိၣ်မးလီၤ တဲဝဲဒၣ်ကကန့ၣ်. ဘၣ်မနုၤအဃိသတးလဲၣ်န့ၣ်ဒီး တဲဝဲဒၣ် တၢ်လၢအဝဲ Democrat န့ၣ်ဒီး ကဘၣ်ထံၣ်ဃုာ်စ့ၢ်ကီးဝဲဒၣ်ဒီး ကီၢ်ခိၣ် Donald Trump အတၢ်ခိတၢ်သွဲ အတၢ်သိၣ်တၢ်သီ လၢအထုးထီၣ်ဝဲဒၣ်သီသံၣ်ဘှဲတဘ့ၣ်အံၤစ့ၢ်ကီး တဲဝဲ. အခီပညီန့ၣ် မ့ၢ်တဒိးန့ၢ်ဘၣ်တၢ်ဆီၣ်ထွဲလၢ Democrat ဘၣ်န့ၣ်ဒုး တၢ်န့ၣ်ကကီစ့ၢ်ကီးလီၤ. လၢကခီဖျိဘၣ်ဝဲဒၣ် လၢဘျီၣ်အပူၤအဂီၢ်န့ၣ် ဒီးအတၢ်သိၣ်တၢ်သီအသီတဘ့ၣ်အံၤန့ၣ်ဒီး ကွဲးဝဲဒၣ် ယုၢ်ဝဲဒၣ်အမံၤလၢကိၤလၤဝါကျိာ်န့ၣ် One Big Beautiful Bill, One Big Beautiful Bill ယိၤကိးဝဲဒၣ် ร่างกฎหมายยิ่งใหญ่งดงาม တၢ်သိၣ်တၢ်သီဖးဒိၣ်လၢအဃံလၤ တဲဝဲဒၣ်ကကန့ၣ်. အဝဲန့ၣ်ဒီး ဘၣ်ယိၣ်စ့ၢ်ကီးဝဲဒၣ် လၢအဝဲ Democrat တၢ်တဆီၣ်ထွဲစၢၤအီၤဘၣ်. ဝံၤဘျီန့ၣ်ဒီး တၢ်ကစီၣ်န့ၣ် ကွဲးကဒီးဝဲဒၣ်လၢ ถ้าเขาทำ เขาจะต้องชดใช้กับผลที่ตามมา นายทรัมป์บอกกับคริสเตียน เวลคิล นักข่าวของ NBC News အဝဲတဲဝဲဒၣ်လၢ အဝဲဖျးကဒါကဒီး Elon Musk လၢအကတၢၢ်တထံၣ်န့ၣ် တဲဝဲဒၣ်လၢအဝဲမ့ၢ်လဲၤဆီၣ်ထွဲဘၣ်ဖုးဝဲဒၣ် Democrat န့ၣ် Donald Trump ပာ်ဖျါထီၣ်ဝဲဒၣ်ဒီး NBC ပှၤမၤတၢ်ကစီၣ် Kristen Welker တဲဝဲဒၣ်လၢတၢ်လၢကပိာ်ထွဲထီၣ်ခံန့ၣ် မ့ၢ်တၢ်လၢအအၢဒိၣ်မးန့ၣ်လီၤ. တၢ်ကစီၣ်န့ၣ် ကွဲးဖျါဃာ်ဝဲဒၣ်တုၤဖဲန့ၣ်လီၤ. အဃိသတးဒီးန့ၣ်ဒီး မၤတဘၣ်ဘၣ်. အဝဲအံၤမ့ၢ်ဝဲဒၣ်ကီၢ်ခိၣ်တဂၤလၢ ပကတဲတ့ၢ်မး ကဲထီၣ်တၢ်ကစီၣ် เป็นข่าว ယိၤတဲဝဲဒၣ် เป็นข่าวทุกวัน ကဲထီၣ်တၢ်ကစီၣ်လၢ media ပူၤကိးမုၢ်နံၤကိးဆၢကတီၢ်ဒံးလီၤ. အဃိသတးဒီးန့ၣ်ဒီး မၤတဘၣ်ဘၣ်. ပှၤလၢအဲၣ်ဘၣ်အီၤဒုး ကအိၣ်ဒုးကအိၣ်ဃးဃ့ဒံး, ပှၤလၢအသးတမုာ်အီၤဘၣ်ဒုး ကအိၣ်အါထီၣ်ဃးဃ့က့လီၤ. ဘၣ်မနုၤအဃိသတးလဲၣ် ဒ်သိးဒီးပသ့ၣ်ညါအသိး ပှၤလၢတၢ်ဃုထၢဃုထၢအီၤလၢအပူၤကွံာ်တနီၤန့ၣ် ပှၤတၢ်သးလၢာ်ဂီၤအိၣ်ယံၤဒၣ်လၢပထံၣ်ဘၣ်န့ၣ်, အဃိသတးဒီးန့ၣ်ဒီး မၤတဘၣ်ဘၣ်. အဝဲန့ၣ်ကဲဝဲဒၣ်အမဲရကၤထံကီၢ်အတၢ်ဂ့ၢ်ကီလီၤ. ပှၤလၢကဆၢတဲာ်တၢ် မ့ၢ်ဒၣ်ပှၤအမဲရကၤထံဖိကီၢ်ဖိလီၤ. တမံၤဂ့ၤတလၢ်ဂ့ၤဒီး အဝဲအံၤမ့ၢ်ဝဲဒၣ်တၢ်ကစီၣ် လၢတဂီၤညါအံၤ လၢယဟံးန့ၢ်ဝဲဒၣ်လၢ Thai Rat Online ကွဲးဃာ်ဝဲဒၣ်န့ၣ်လီၤ. တၢ်ကစီၣ်တခါအံၤန့ၣ်ဒီး Thai Rat Online လဲၤဟံးန့ၢ်ဝဲဒၣ်လၢ CNN ဒီး BBC အတၢ်ကစီၣ်တဘျီကဒီးန့ၣ်လီၤ. ပာ်ဖျါဒုးသ့ၣ်ညါတံၤသကိးထဲအံၤလီၤ. တၢ်ဘျုး.